န့ၣ်, နဖဲခုဒီး, န့ၣ်, နတူၢ်နီၣ်ဘၣ်နီၤ, အဝဲသံဘၣ်နမဲာ်သၣ်ချံဧါ, နစုအဘၣ်လီၤနစုလဲၣ် တံၢ်ကၢ်တီၢ်နစုလဲၣ်, တမ့ၢ်ဘၣ်, ဟီၣ်ခိၣ်အတၢ်မၤလီၤ, ဟီၣ်ခိၣ်တၢ်မၤလီၤ, ဒီးပကဲဟီၣ်ခိၣ်ဖိဒီးဟီၣ်ခိၣ်တၢ်မၤ, မ့ၢ်လီၤ, တၢ်အိၣ်မူလၢဟီၣ်ခိၣ်ဒီး, တၢ်န့ၣ် ဘၣ်ဒိဖးဆါမ့ၢ်ယါန့ၣ် လၢနံၣ်မးလီၤတၢ်န့ၣ်, တၢ်နၢ်ဟူလၢတ့ဝဲလီၤနီၤ သးဝဲတဲ, သးဝဲတဲန့ၣ် ဟီၣ်ခိၣ်န့ၣ် တဂ့ၤန့ၣ် အိၣ်နီၢ်လၢသံတက့ၢ်ဖိလီၤ, မ့ၢ်ဧါ, ခိၣ်န့ၣ်တဂ့ၤဘၣ်နီၤ, ဟီၣ်ခိၣ်တဂ့ၤန့ၣ် အအိၣ်နီၢ်သံဖိတဘ့ၣ်တက့ၢ်ဖိ, တၢ်မ့ၢ်ဘျးတဘျးလီၤနီၤ, တၢ်လၢအတဂ့ၤဘၣ်တက့ၢ်န့ၣ် နလဲၤဘၣ်ဒီးတက့ၢ်လီၤ. မ့ၢ်နမ့ၢ်ထံကဲထံအလီၤကဲလီၤဘၣ်, ထံကဲဖိ, ဒီးမ့ၢ်နနၢ်ဟူဒၣ်လံ, မ့ၢ်နၢ်ဟူလၢ ဘၣ်လံ နၢ်ယကါဒိၣ်ကတၢၢ်လီၤဝဲတဲ, မ့ၢ်ထံထံတၢ်မၤဖီဝဲဒီး တၢ်တထံၣ်တၢ်ဝဲဒီး, တမ့ၢ်တၢ်ဘီၣ်ဘၣ်, ဒီး တဲတၢ်အံၤကဲထီၣ်လၢခံဖီစှၤလဲၣ် လၢနမ့ၢ်ထံနတုၤလၢ, မ့ၢ်အန့ၣ်ဟဲထီၣ်ဒဲကဝီၤန့ၢ်ကွၢ်န့ၣ်လီၤ, မ့ၢ်နဘၣ်ဒိမးန့ၣ်ဟဲထီၣ်ဒဲကဝီၤ, နကိးနီၣ်လၢသုးက့မတၤန့ၣ်, သုးက့သၢဒီး, လၢညီန့ၣ်ဘၣ် ချၢလွံၢ်ထူၣ်ပာ်, လၢန့ၣ်ပာ်ဒီး, လၢကစၢၢ်ဖိမးလၢဝ့ၢ်ပူၤပာ်လဲၣ်, ကစၢၢ်ဖိလီၤနီၤ, သုးက့သၢနီၤ, မ့ၢ်ပခဲထံၣ်အကဘၣ်သုးက့ခံဒီး, တၢ်န့ၣ်ဘၣ်ဖဲသုးက့သၢသုးက့ခံဘၢကဲ, ယလဲၤလီၤတံၢ်ဒီး, မဲာ်ချံမ့ၢ်တထံၣ်တၢ်ဘၣ်ဒီး, ဟဲအိၣ်လၢမီၢ်သးအိၣ်လၢယိၤကီၢ်ဘၣ်နီၤ, ခူၣ်ကျိနုာ်တၢ် မဲာ်ချံထံၣ်တၢ် ပခီတဘျီမးဒီးချံဒီး, ဒီးက့တၢ်, လိၣ်ဘၣ်, တလိၣ်ဆူၣ်မီၢ်သးပှၢ်, နကၢဖိထဲ နလဲၤဖဲခုသ့ၣ်ကၢ်တီမး နဆှၢတပူၤဒီး, မ့ၢ်ဧါ, တဲယံာ်လၢ, ဝဲ, ထံၣ်ဘၣ်သးခုယဲနီၤ, တၢ်ဘျုးခဲအံၤဆိနၤ ယကဟ့ၣ်နၤကၠးခိၣ်တဘ့ၣ်, ကၠးခိၣ်တဘ့ၣ်နကနၣ်ကိး ဆံးလဲၣ် နခးမါကဘၣ်ယၤ, နခးမါအိၣ်ဒီး ပှၤတနီၤထံၣ်တၢ်ဘၣ်န့ၣ် နဟ့ၣ်လီၤနၤသ့ၣ်ညါမး အိၣ်ဆံးဆံးလၢ နတဲဘၣ်ဒ် ယဲၢ်ဘီ, နတဲအဖးဘၣ်ယၤမးနီၤ, အဃိန့ၣ် နန့ၢ်ဘၣ်နတဲမ့ၢ်တဘၣ်ဆိ ယကဟံးကဒါက့ၤဒီး, ဝဲနတဲဘၣ်လီၤ ဟံးကဒါတဘူၣ်လၢယဒီး, အဘျုးဘျုး မ့ၢ်သ့ၣ်ဟ့ၣ်လီၤလၢအသွဲၣ်တဘ့ၣ် ယတၢ်ဝဲသွဲၣ်တဘ့ၣ်, အသီမး အသီဝဲသးဘျ့မးနီၤ, ဆိကျဲနီၤ, နက့ၤပှ့ၤအီၤကသိထံန့ၣ်တပၢၢ်နီၤ, တၢ်မဲာ်သးလၢယသးကညီၤန့ၣ် လံာ်ခွါရၣ် နမၤနးဝဲဘၣ်ဆၢကနၤ ဒီး ဒီး နထံၣ်လၢ တၢ်ချၢန့ၣ်လၢ ထံရၣ်ပအီဘျဲမးဖးဒီး အီထံဝဲဆံးဆါတကဲဘၣ်မး ယဒၢးန့ၣ် အိၣ်ဒၣ်မၤက့ၤဒီးကဝီၤယကဲးဖိဒီး ယကဲး ဖးယံာ်နီၤ တဘိးလီၤ နမဲာ်တၢ်ဘျုးနီၤ ကဲကဲ ပသ့ၣ်နီၣ်ဝဲတၢ် လိၣ်ဘၣ် မံၤမ့ၢ်ယဲန့ၣ် ယတဲနမံၤတဘၣ်ယဲ သးအိၣ်ပျီဒီး တၢ်ဃိန့ၣ်နဘၣ်အိၣ်ပျီတနံၤတပူၤလၢနပူၤ လဲၤကိးနမံၤလၢယန့ၣ် နမ့ၢ်ကိးကွၢ်လၢတံၤအိၣ်ဂၢၢ်မတၤဘၣ်သ့ၣ် နကအိၣ်လၢကညီကီၢ်ပူၤတကဲ သးအိၣ်ပျီ နဘၣ်ပျီတနံၤတပူၤ ကမၣ်လၢခီၣ်ထံးန့ၣ် ကီနၢ်စိကဒီး တၢ်လိၣ်လၢ မ့ၢ်ညါခီၣ်ထံးပှၤမံၤဒီး နမိၢ်နပၢ်ယုၢ်ဝဲ အမ့ၢ်ညါနမိၢ်နပၢ်ယုၢ်နၢ်စိဝဲဒီး လိၣ်လၢနမိၢ်နပၢ်လီၤ မ့ၢ်ညါန့ၣ် တဘၣ်လီၤ နတစဲးဘၣ်နီၤ နမိၢ်နပၢ်ကိးလဲၣ်န့ၣ် အကိးယၤလီၤ သးအိၣ်ပျီနၤ ဖိသၣ်ခွါလီၤမၤသးအိၣ်ပျီ အကိးတမ့ၢ်ဧါ, လၢညါတမ့ၢ်ဧါန့ၣ်, နကိးတဘူၣ်လီၤ, နသးပ့ၤနီၣ်ကဒီး, ဝၤမံၤဒီးကစၢ်သးပ့ၤနီၣ်ဒံးလီၤ, နကိးဝဲဒ်မ့ၢ်သးနၢ်ဟူ, ပှၤစးလၢမ့ၢ်ယၤနမၤလၢစ့ဒီး, စီၤစ့ဖီဒီး, အိၣ်န့ၣ်ဒီးမုၢ်တဟီဒီးစီၤစ့ဖီသ့ၣ်န့ၣ်, အဘၣ်ဘၣ်သ့ၣ်ဘၣ်သ့ၣ်န့ၣ် စ့ကအိၣ်ဒီးဖဲန့ၣ်မ့ၢ်ကိးစီၤစ့ဖီန့ၣ်, စီၤဖါဖူအံၤတမီၢ်, ဒီးယကသးအိၣ်လၢကီၢ်ပူၤတၢ်ပယီၤခီၣ်ပူၤန့ၣ်, ဘၣ်စံးဖဲန့ၣ် ဘၣ်ဃ့ၢ်န့ၣ် ဘၣ်ဟးဖျိးန့ၣ် ဘၣ်လၢဖဲန့ၣ်, ဒီးယကအိၣ်သိးပယီၤ, ပယီၤလီၤဒၣ်ခီၣ်ပူၤတခီ, လီၤကတၢၢ်, ကိးဒီးလၢကိးမ့ၢ်ကိးလၢမၤခံကိးလၢဒ်, ဝံၤတတဲဒၣ်နယိကျိ, ပယီၤသးခဲလၢာ်န့ၣ်, အယိကျိခဲလၢာ်ဝံၤလီၤန့ၣ်တစ့ၢ်, ပယီၤခဲလၢာ်ဝံၤလီၤမ့ၢ် ပယီၤခဲလၢာ် ကဲပယီၤလံခီတခီ မဲာ်ချံ တုၤဒ့ပယီၤလံကိးအါထီၣ် လၢာ်, လၢအိၣ်ဒံးဟီၣ်ကီၢ်လၢ်, အပှၤ, ပယီၤသီတဘီလၢဟီၣ်ကီၢ်လၢ်, အပှၤတၢ်န့ၣ် ကနၣ်တဘူၣ်လၢၤ, OK ဒ် ဆူၣ်ချ့နီၤ, ယနာ်ယတၢ်လဲၤအိၣ်ဒံး ဘၣ်လဲၤကၠိဖိနီၤ, ဘိယဆိက့, မ့ၢ်ပဒုၣ်ပဒါ, ယၤန့ၣ်, တအါနၢ်ဘၣ်, ယအိၣ်တပျီနီတဘျီ စီၤအိၣ်တပျီအံၤလီၤ, ယၤန့ၣ် clever, clever, ဖိဒိၣ်ဖါတံၢ်မုၢ်ဂၤ ပှၤလၢအဟ့ၣ်တၢ်တဂၤန့ၣ် ဟ့ၣ်ဝဲလၢတၢ်တီတၢ်လိၤ ဟ့ၣ်ဝဲလၢတၢ်သူၣ်အိၣ်သးအိၣ် ဟ့ၣ်ဝဲလၢတၢ်သူၣ်စ့ ဟ့ၣ်ဝဲလၢကစၢ်ယွၤအစိကမီၤလီၤ. ယၤသ့ၣ်ယကဘၣ်အိၣ်မူလၢတၢ်တီတၢ်လိၤန့ၣ် ယနာ်ယကလဲၤလီၤတုၤလၢပှၤယဲၢ်ကးတဘျီက့ၤ,